ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ. တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ် လၢ KIC ကညီတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်လၢမဟါတနံၤလံ ဖဲ 21 1 2023. အတၢ်ကစီၣ်တခါယထံၣ် တၢ်မ့ၢ်တၢ်ဃီန့ၣ်ဒီး ခီဖျိလၢယအိၣ်ဒီးတၢ်လဲၤတၢ်က့ၤအဃိသတးဒီး ယဒုးသ့ၣ်ညါ ပှၤကွၢ်တၢ်ကစီၣ်သ့ၣ်တဖၣ်တချုးတထံၣ်ဃီဘၣ်အဃိသတးန့ၣ်ဒီး တနီၤနီၤကတဲလိာ်ကွဲးကဒီးယၤရၣ်ဧၢ, တၢ်ကစီၣ်တခါအံၤ ပကွၢ်ဝံၤလံ ပကွၢ်ဘျဲလံ ပသ့ၣ်ညါလၢာ်လံ. အဃိသတးဒီးန့ၣ်ဒီး ကဲထီၣ်ကဒီးတၢ်ကစီၣ်စဲးခံတခါကဒီး လၢဒီပုၢ်ဒီဝဲၢ်သ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ ယနာ်လၢပှၤလၢအဲၣ်ယၤသ့ၣ်တဖၣ်န့ၣ် ကကွၢ်အံၤတၢ်လီၤ. အဃိသတးဒီးပှၤသ့ၣ်တဖၣ်အံၤ ဘၣ်စံးဘျုးစံးဖှိၣ်အီၤတဆံးကီးဘၣ်, ခီဖျိလၢသုအဲၣ်ဘၣ်ယၤ သုဆီၣ်ထွဲယၤ လၢတၢ်ကွၢ်ယ YouTube ထီဘိထီဘိအဃိသတးဒီးန့ၣ်ဒီး ယဘၣ်စံးဘျုးစံးဖှိၣ်သုလၢာ်တန့ၢ်ကတၢၢ်တသ့လၢၤဘၣ်န့ၣ်လီၤ. ကဲ, တဂီၤညါအံၤ တၢ်ကစီၣ်လၢယဟံးန့ၢ်န့ၣ်ဒီး အခိၣ်တီန့ၣ် တဲဝဲဒၣ်ဒ်အံၤ, သုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ်လၢ DKBA သုးခိၣ်ဒိၣ်စိစီၤအ့ဝါတၢ်လီၢ်. အဝဲအံၤန့ၣ်သုကနၣ်တကမၣ်ဘၣ်နီၤ, ယကဖးကဒီးတဘျီကဒီး သုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ်လၢ DKBA သုးခိၣ်ဒိၣ်စိစီၤအ့ဝါတၢ်လီၢ်. တၢ်လၢ DKBA န့ၣ်ဒီး မ့ၢ်ဝဲဒၣ် ကညီပှၤစိာ်တၢ်စုကဝဲၤတဖု လၢအသုဝဲ တခးလိာ်သးဒီးပယီၤဘၣ်, ခီဖျိလၢအသုဝဲ ထုးဖးအသးဝံၤဘျီန့ၣ်ဒီး ကရၢကရိထီၣ်အသးဒၣ်ဝဲလီၤလီၤဆီဆီတဖု, တခးလိာ်သးဒီးပယီၤဘၣ်, က့ၤမၤဝဲဒၣ် တၢ်မုာ်တၢ်ခုၣ်အဃိသတးဒီးန့ၣ်ဒီး ပထံၣ်ဘၣ်လၢအပူၤကွံာ်န့ၣ်ဒီး အသုဝဲသ့ၣ်တဖၣ်အိၣ်မူ ဒ်သိးဒီးတၢ်ဘျၢကစီဒီလီၤ, ဒ်သိးဒီးအဝဲဒၣ်ပယီၤတၢ်နဲၣ်လီၤမဒုမတၤသ့ၣ်တဖၣ်ဂုာ်ကျဲးစၢးမၤဝဲဒၣ်, အဃိသတးဒီးန့ၣ်ဒီး ပတထံၣ်လၢတၢ်ဘံဘူစၢၤသၢဒီးပယီၤမဒုမတၤသ့ၣ်တဖၣ်လၢအပူၤကွံာ်န့ၣ်ဒီး တအိၣ်ထီၣ်နီတခီၣ်ဘၣ်. ဘၣ်ဆၣ်သနာ်က့တၢ်တဝီညါအံၤ အလဲၤကမၣ်သးဒ်လဲၣ်နီၤ, အိၣ်ပယီၤဟဲစၢးလီၤညီမ့ၣ်ပိၢ်လၢအသုဝဲသ့ၣ်တဖၣ်အတၢ်လီၢ်န့ၣ် အဃိသတးဒီးန့ၣ် လီၤဆိကမိၣ်ဒိၣ်မးန့ၣ်လီၤ. တၢ်ကစီၣ်န့ၣ် အခိၣ်တီဖီလာ်ကွဲးဝဲဒၣ်ဒ်အံၤ, လၢ KNU ဒူပျၢ်ယၤကီၢ်ရ့ၣ် ကၠၤအ့စ့ၣ်ကၠံကီၢ်ဆၣ်အပူၤတနံၤအံၤ 21 သီ ဂီၤခီအဆၢကတီၢ်န့ၣ် သုးမီၤစိရိၤကဘီယူၤ ဟဲတ့ၢ်လီၤမ့ၣ်ပိၢ်လၢ လ့ဝါဖျိသဝီတၢ်ဘၣ်ဘျုး Democracy ကညီသုးမုၢ်ဒိၣ် DKBA နီၣ်ဂံၢ် 2 ဒုးယၤဝဲၤလီၢ်အဃိ မ့ၣ်အူအီၣ်ကွံာ်ဝဲတၢ်သူၣ်ထီၣ်တနီၤအဂ့ၢ်န့ၣ် သ့ၣ်ညါဘၣ်လၢပှၤဘၣ်မူဘၣ်ဒါအအိၣ်န့ၣ်လီၤ. အဝဲအံၤန့ၣ် ပှၤဘၣ်မူဘၣ်ဒါပာ်ဖျါဝဲဒၣ် မ့မ့ၢ်လၢဟီၣ်ကဝီၤန့ၣ်ဒ်လၢကၠၤအ့စ့ၣ်ကၠံ လၢအဝဲဒၣ်ဒူပျၢ်ယၤကီၢ်ရ့ၣ်တကပၤတဲဝဲဒၣ် တၢ်ဂ့ၢ်န့ၣ်ကဲထီၣ်ဝဲဒၣ်သးဖဲမဟါတနံၤနီၤ, ဖဲမဟါတနံၤဂီၤခီလီၤတဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီးပယီၤန့ၣ် အဝဲဒၣ်ဟဲတ့ၢ်လီၤဝဲမ့ၣ်ပိၢ်န့ၣ် တၢ်လီၢ်န့ၣ်ကိးဝဲဒၣ်လၢလ့ဝါဖျိသဝီ, လ့ဝါဖျိသဝီန့ၣ်ဒီး အိၣ်စ့ၢ်ကီးဝဲဒၣ်ဒီး နီၣ်ဂံၢ် 2 အဝဲဒၣ် DKBA အဝဲၤလီၢ်ဖဲန့ၣ်. အဃိသတးန့ၣ်ဒီး တဲဝဲဒၣ်ခီဖျိလၢမ့ၣ်ပိၢ်လီၤတဲာ်ဝဲဒၣ်န့ၣ်ဒီး ဘၣ်အူအီၣ်ကွံာ်ဝဲဒၣ်တၢ်သူၣ်ထီၣ်တနီၤ, အဝဲန့ၣ်ပှၤဘၣ်မူဘၣ်ဒါ ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူညါဒ်အံၤ, ခီဖျိသုးမီၤစိရိၤကဘီယူၤ ဟဲတ့ၢ်လီၤမ့ၣ်ပိၢ်အဃိ မ့ၣ်အူအီၣ်ဝဲ DKBA သုးဟံၣ်ဖိဃီဖိအဟံၣ်အဃီတနီၤ, ဒီးခီဖျိမ့ၣ်ပိၢ်အံၤ လီၤတဲာ်ပိၢ်ဖးထီၣ်ဝဲဒၣ် အဝဲဖဲတၢ်ဆါဟံၣ်ကပၤ ဒီးတၢ်ဘါယွၤသရိာ်ကပၤအဃိ တၢ်ဘၣ်ဒိဘၣ်ထံးဟးဂူာ်ဟးဂီၤအိၣ်ဝဲအဂ့ၢ်န့ၣ် သဝီပှၤဘၣ်မူဘၣ်ဒါတဂၤ စံးဘၣ် KIC ကညီတၢ်ကစီၣ်န့ၣ်လီၤ. အကျိချံန့ၣ်ဒီး ပှၤလၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ် အလဲၤလီၤတဲာ်ဝဲဒၣ်လၢ တၢ်ဆါဟံၣ်ကပၤတဖျၢၣ် တၢ်ဆါဟံၣ်ကပၤ ဒီးတၢ်ဘါယွၤသရိာ်အကပၤတဲဝဲ, တၢ်လၢတၢ်ဆါဟံၣ်န့ၣ်ဒုး ယဆိကမိၣ်သးမ့ၢ်ပယီၤတဒူၣ်န့ၣ် တသ့ၣ်ညါဝဲဒၣ်လၢအကဲတၢ်ဆါဟံၣ်ဘၣ်ခီဧါ, မ့တမ့ၢ်ဘၣ်ခီန့ၣ် သ့ၣ်ညါဝဲ တၢ်မ့ၢ်တၢ်ဃီန့ၣ်ဒီး ဘၣ်သးလဲၤတ့ၢ်လီၤဝဲ ဒ်န့ၣ်ခီဧါ, တဲတသ့ဘၣ်. တၢ်လၢပယီၤတၢ်ဘၣ်ဘျီခးလီၤတၢ်ဖဲကတိၤလဲၣ်, ပှၤသဝီဖိအဒၢးနာ်က့ ခးဝဲဒၣ်လီၤ, တဘျီဘျီန့ၣ် ပှၤဒဲဒီးခးဝဲဒၣ်လီၤ, တဘျီပှၤထိးပှၤဆီဒီး ခးဝဲဒၣ်လီၤ, ပှၤကျီပနၢ်ဒီးခး, ပှၤမဲာ်တဲးလဲးဒီးခးလီၤ, ကွၢ်ဖဲအတၢ်တလိၤဘၣ်အခိၣ်န့ၣ်လီၤ, မၤဝဲကိးမံၤကိးက့လီၤ. အဃိသတးဒီးန့ၣ် ကျိချံန့ၣ် လီၤတဲာ်ဝဲဒၣ်လၢတၢ်ဆါဟံၣ်ကပၤ ဒီးလၢတၢ်ဘါယွၤသရိာ်ကပၤ, တၢ်ဘၣ်ဒိဘၣ်ထံးတၢ်ဟးဂီၤဂီၤသ့ၣ်တဖၣ်အိၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် ပှၤလၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်ဒ်အံၤ တဲဝဲဒၣ်လၢ ကဘီယူၤဟဲတ့ၢ်လီၤမ့ၣ်ပိၢ်ဖဲမုၢ်နၤခီ 1 နၣ်ရံၣ်န့ၣ် ဟဲတ့ၢ်လီၤဝဲဖဲ DKBA သုးကလၢၤတၢ်လီၢ်တဖျၢၣ် တၢ်ကွဲးတၢ်ကၤ ကသံၣ်ဒၢးအလီၢ်ကပၤန့ၣ်တဖျၢၣ်, တၢ်ဘၣ်ယွၤသရိာ်ကပၤ ကၠီၣ်တီၤန့ၣ်တဖျၢၣ်မ့ၢ်နီၤ, လၢတၢ်ကနုာ်လီၤတြဲၤ ခိးတၢ်လီၢ်နာ်က့ ဟဲတ့ၢ်လီၤစ့ၢ်ကီးဝဲ တ့လီၤမ့ၣ်ပိၢ်ကအိၣ်ဝဲဃုဖျၢၣ်ညါ, ဘၣ်ဒိဝဲဒၣ်တဂၤအဂ့ၢ်န့ၣ် စံးဝဲန့ၣ်လီၤ. ခဲလၢာ်န့ၣ် တဲဝဲဒၣ်ကျိချံန့ၣ်, ကျိချံဒုးကမ့ၢ်ကျိလၢအဒိၣ်လီၤ. ဘၣ်မတၤလဲၣ် ပကွၢ်လၢတၢ်ဂီၤန့ၣ်ဒုး တမ့ၢ်မီထးဖိဘၣ်. မ့မ့ၢ်မီထးဖိလီၤတဲာ်န့ၣ်ဒုး ယဆိကမိၣ်သး အတၢ်ဘၣ်ဒိဘၣ်ထံးဟးဂူာ်ဟးဂီၤတဟီၣ်ဒုး ကအိၣ်ဝဲတအါဘၣ်. ဘၣ်ဆၣ်နာ်က့အံၤတခါဒုးတၢ် လီၤတဲာ်ဝဲဒၣ်ပှၤဒၢးကပၤလီၤပှီၢ်ဒီးက့ၤ, ပှၤဒၢးခိၣ်ထးဝါဖျိလီၤကွံာ်ကယၤပာ်ဒီး အဃိသတးကမ့ၢ်ကျိဖးဒိၣ်လီၤ. တဲဝဲဒၣ်တပျံၤလီၤဝဲဒၣ် DKBA အသုးကလၢၤအတၢ်လီၢ်န့ၣ်တဖျၢၣ်တဲဝဲဒၣ်, ကသံၣ်တၢ်ဆါဟံၣ်အဒၢးကပၤန့ၣ်တဖျၢၣ် တၢ်ဘၣ်ယွၤသရိာ်ကပၤတဖျၢၣ် ကျဲနုာ်လီၤ သနာ်က့ဟဲတ့ၢ်လီၤဝဲဒၣ် ခဲလၢာ်န့ၣ် တဲဝဲ ကအိၣ်ဝဲဒၣ်ဃုဖျၢၣ် ပှၤဘၣ်ဒိတဂၤစ့ၢ်ကီးန့ၣ်လီၤ. ပှၤလၢအပာ်ဖျါတၢ်တဂၤန့ၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတဲဝဲ ခီဖျိသုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ် လၢလ့ဝါဖျိ လ့ဝါဖျိသဝီ ဒီး DKBA သုးကလၢၤတၢ်လီၢ် အခိၣ်အဃၢၤအဃိ သဝီဖိတဖၣ်ဃ့ၢ်ထီၣ်ဟးပလဲၤအသးလံအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်တခါအံၤဒုးလီၤတံၢ်လီၤ တၢ်ကျိချံပှၤသၣ် တၢ်လီၤပျံၤလီၤဖုး တၢ်ကိၢ်တၢ်ဂီၤ တၢ်သံတၢ်ပှၢ်ဒုး ပှၤလဲၤစုးလီၤန့ၢ်နၤဒုး ပှၤသဝီဖိကဘၣ်စံၣ်တၢ်ဃီ. ဝံၤဘျီန့ၣ် ကွဲးဝဲဒၣ်ဘၣ်ဃးတၢ်ဟဲတ့ၢ်လီၤမ့ၣ်ပိၢ် တၢ်အိၣ်သးအံၤ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် ဂုာ်ကျဲးစၢး ဆဲးကျိးဝဲ ဒီးတၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA ပှၤဘၣ်မူဘၣ်ဒါတဖၣ် ဘၣ်ဆၣ်ဆဲးကျိးတန့ၢ်ဒံးဝဲဘၣ်အဃိ ပာ်ဂၢၢ်ပာ်ကျၢၤ တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤ နီၣ်ဂံၢ်စရီတန့ၢ်ဒံးဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်လၢ KIC သနာ်က့ဂုာ်ကျဲးစၢးဝဲဒၣ်လၢကသံကွၢ်သံဒိးဝဲ လၢ DKBA ပှၤဘၣ်မူဘၣ်ဒါတကပၤန့ၣ် လၢတၢ်ဂ့ၢ်မနုၤလဲၣ် လၢပယီၤန့ၣ် ကဘၣ်ဟဲတ့ၢ်လီၤမ့ၣ်ပိၢ် ဘၣ်ဆၣ်နာ်က့န့ၣ်ဒီး တဲဝဲဒၣ်လၢဆဲးကျိးဝဲဒၣ်တန့ၢ်ဒံးဘၣ်. ခီဖျိလၢဆဲးကျိးတန့ၢ်ဒံးဘၣ်အဃိန့ၣ်ဒီး KIC တဲဝဲဒၣ်လၢ ပာ်ဂၢၢ်ပာ်ကျၢၤ တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးအစရီသ့ၣ်တဖၣ် တန့ၢ်တသ့ဒံးဘၣ်န့ၣ်လီၤ. ယဆိကမိၣ်သးလၢဆဲးကျိးမ့ၢ်န့ၢ်န့ၣ် ဒုးပအဲၣ်ဒိးသ့ၣ်ညါစ့ၢ်ကီးနၤ မ့ၢ်တၢ်ဂ့ၢ်တၢ်ကျိၤန့ၣ် အလဲၤသးဒ်လဲၣ်, အိၣ်ဘၣ်ဟဲစုးလီၤ ဘၣ်ဟဲခးလီၤ လၢအဝဲဒၣ် DKBA အဝဲၤလီၢ် ဒီးလၢတၢ်ဘၣ်ယွၤသရိာ်ကပၤ တၢ်ဆါဟံၣ်အကပၤ, အနီၢ်ကီၢ်တၢ်ဆါဟံၣ်န့ၣ် ဒုးတၢ်မ့ၢ်တဲလိာ် အဝဲဒၣ်ပှၤဆိးက့ဆါဘီအလီၢ်နီၤ, အဃိသတးန့ၣ်ဒီး တကြၢးဘၣ်လၢကဟဲတ့ၢ်လီၤဘၣ်. ဘၣ်ဆၣ်နာ်က့ဒီး တၢ်ကတိၤဝဲန့ၣ် နသူဒီးပယီၤတသ့ဘၣ်နီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, DKBA နီၣ်ဂံၢ် 2 ဒုးယၤ ဝဲၤလီၢ်လၢသုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ်အံၤ ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဒိၣ်စိ စီၤအ့ဝါ ဒီးစးထီၣ် COVID 19 တၢ်ဆါကဲထီၣ်အသးအခါန့ၣ် အဝဲသ့ၣ်ကရူၢ်အိးထီၣ်န့ၢ်ဝဲတၢ်ဆါဟံၣ်အံၤ လၢကမျၢၢ်ပှၤထူလံၤဖိတဖၣ်အဂီၢ်, ဒီးကူစါယါဘျါကလီဝဲ ကလီန့ၢ်ဝဲ လီၢ်ကဝီၤကမျၢၢ်တုၤလၢခဲအံၤတစုအဂ့ၢ်န့ၣ် သ့ၣ်ညါဘၣ်လၢသဝီဖိတဖၣ်အအိၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်သုးခိၣ်အ့ဝါ အတၢ်လီၢ်, အဃိသတးဒီးတဲဝဲဒၣ်တၢ်လီၢ်ဝဲအံၤန့ၣ် အဝဲအိးထီၣ်ဝဲဒၣ်တၢ်ဆါဟံၣ် စးထီၣ်လၢ COVID 19 အတၢ်ဆါလံန့ၣ် 2 နံၣ် 3 နံၣ်လံ, တဲဝဲဒၣ်လၢကူစါယါဘျါ ကလီဝဲဒၣ်ပှၤကမျၢၢ်ပှၤသဝီဖိပှၤထူလံၤဖိဖဲန့ၣ်သ့ၣ်တဖၣ် အဃိသတးဒီးန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ်, မ့ၢ်တဲလိၤလိၤဒီး တၢ်လီၢ်ဝဲအံၤန့ၣ် မ့ၢ်တၢ်လီၢ်လၢ တမ့ၢ်တၢ်လီၤဘၣ်ယိၣ်အလီၢ်လၢပယီၤအဂီၢ်ဘၣ်, ပမ့ၢ်တဲတၢ်ကတိၤလၢလၢ ဘၣ်မတၤလဲၣ်, မ့ၢ်တၢ်မၤဘျုးမၤဖှိၣ်အတၢ်လီၢ်တၢ်ကျဲလီၤ. ပှၤကူစါယါဘျါပှၤဆိးက့တၢ်လီၢ်လီၤ. မ့မ့ၢ်ကဲလၢပကတဲတ့ၢ်မးလၢ သုးဝဲၤလီၢ်အဝဲအံၤ သိၣ်လိခူသူၣ် PDF သ့ၣ်တဖၣ်လၢကျိလၢဝၣ်ဒ်သိးကက့ၤယါကဒါက့ၤ မင်းအောင်လှိုင် ဒီး ပကတဲတမျိုး, အအံၤန့ၣ် တမ့ၢ်ယၤန့ၣ် ပှၤကူစါယါဘျါဝဲဒၣ်ပှၤဆိးက့ဆါဘီအလီၢ်တၢ်လီၤ. အဃိသတးန့ၣ်ဒီးမ့ၢ် အလဲၤဘၣ်ယိၣ်မတၤဒ်လဲၣ်, ဘၣ်ဟဲခးလီၤဝဲဒၣ်ဘၣ်မၤဟးဂီၤဝဲဒၣ်န့ၣ် လၢမနုၤအဃိသတးလဲၣ်. တၢ်တခါအံၤဒီး အဲၣ်ဒိးသ့ၣ်ညါက့ၤနၤ, မ့ၢ်မနုၤလဲၣ် ဝံသူၣ်ဘီၣ်သးအီၤထဲန့ၣ်ညါလဲၣ်နီၤ. လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA အံၤ မ့ၢ်ကညီဖီၣ်စုကဝဲၤ ကရူၢ်တဒူၣ်လၢအဆဲးလီၤထံကီၢ်ဒီတဘ့ၣ်တၢ်ပတုာ်တၢ်ခးအံၤန့ၣ်လီၤ. ဒ်န့ၣ်အသိး ဖဲသုးမီၤစိရိၤအခိၣ် မင်းအောင်လှိုင် ကွဲမုာ် တၢ်တၢၣ်ပီၣ်တဲသကိးတၢ်မုာ်တၢ်ခုၣ်တၢ်ရဲၣ်တၢ်ကျဲၤအခါစ့ၢ်ကီးန့ၣ် DKBA သုးရိၣ်မဲခိၣ်ကျၢၢ်စီၤစတံ လဲၤထီၣ်ထံၣ်လိာ်ဝဲခဲအံၤခဲအံၤန့ၣ်လီၤ. လဲၤထီၣ်ထံၣ်လိာ်ဝဲခဲအံၤခဲအံၤန့ၣ်လီၤ. အဝဲန့ၣ်တၢ်ကစီၣ်ကွဲးဝဲဒၣ်ဒ်န့ၣ် လီၤတံၢ်ဂ့ၤမးနီၤ. အဃိသတးဒီးန့ၣ်ဒီး ဒ်သိးယတဲတ့ၢ်လၢအတိခိၣ်လီၤ DKBA မ့ၢ်ဝဲဒၣ် ကညီဖီၣ်တၢ်စုကဝဲၤတဖု လၢထုးဖးသး ကရၢကရိထီၣ်အသး ဒီးက့ၤမၤဝဲဒၣ်တၢ်မုာ်တၢ်ခုၣ် ဆဲးလီၤဝဲဒၣ် NCA လၢတခးလိာ်သးဒီးပယီၤဘၣ်, မၤဝဲဒၣ်တၢ်ပတုာ်တၢ်ခးဒီးပယီၤ နီတကးလံစ့ၢ်ကီးဘၣ်နီၤ. DKBA အသုးရိၣ်မဲခိၣ်ကျၢၢ်န့ၣ် တဲဝဲဒၣ်ဖဲ မင်းအောင်လှိုင် ကိးဝဲဒၣ်တၢ်အိၣ်ဖှိၣ် တၢ်တၢၣ်ပီၣ်တၢၣ်ပီတဘျီလၢ်လၢ်န့ၣ်ဒီး အဝဲလဲၤထီၣ်ဝဲဒၣ်တၢ်အိၣ်ဖှိၣ်ထီဘိလီၤ. ပမ့ၢ်တဲလိၤလိၤ အဃိသတးဒီးန့ၣ်ဒီး နၢ်လိၤလီၤ ပမ့ၢ်တဲလၢတၢ်ကတိၤလၢာ်လၢာ်မး ဘၣ်ဆၣ်နာ်က့ဒီး ပယီၤဟဲယါလီၤဒ်အံၤဒုး ပကနၣ်က့ၤလၢအဂ့ၢ်အကျိၤ တသ့လၢၤဘၣ်. တၢ်လၢပနၢ်တပၢၢ်ဘၣ် တၢ်လၢပတသ့ၣ်ညါဘၣ် ယဆိကမိၣ်ကအိၣ်ခူသူၣ်တခါခါ ပတဲတဘၣ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ် တဂီၤညါအံၤတၢ်ကစီၣ် လၢ KIC ကွဲးလီၤဝဲဒၣ်ဖဲမဟါ ဒီးယဒုးသ့ၣ်ညါ ပှၤကွၢ်ယတၢ်ကစီၣ်သ့ၣ်တဖၣ်လၢတဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.